တၢ်ဆိကတၢၢ်န့ၣ် စံးဘျုးကစၢ်ယွၤအဘျုးဖးဒိၣ်မးလီၤ လၢအဟ့ၣ်ယၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးယဟဲဆၢထၢၣ်ဘၣ်လၢ ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်မဲာ်ညါလီၤ. ဒီးအဝဲ ယမ့ၢ်ကွၢ်လီၤက့ၤယပူၤဒုး ယမ့ၢ်ပှၤဂံၢ်စၢ်ဘါစၢ်လီၤ. အဃိန့ၣ် ယဃ့ကညးဆိစ့ၢ်ကီးလၢဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ် ကွၢ်ကပၤယတၢ်ဂံၢ်စၢ်ဘါစၢ် ဒီးပကမၤလိသကိး အဝဲကစၢ်ကလုၢ်ကထါလၢတနံၤညါလီၤ. တၢ်ဂ့ၢ်မိၢ်ပှၢ်လၢတနံၤညါန့ၣ် အစံးဘၣ်ပှၤလၢ တၢ်ပျၢ်ပှၤဂၤတၢ်ကမၣ်, တၢ်ပျၢ်ပှၤဂၤတၢ်ကမၣ် လံာ်စီဆှံန့ၣ် ဖဲဒ်ပနီၢ်ပာ်ဖျါထီၣ်ဝဲမုၢ်ကီၢ်လီၤ. မးသဲအဆၢဒိၣ် 6 ဆၢဖိ 12 လီၤ. တၢ်ကတိၤလၢညါတစဲးဖိဒ်လီၤ. အိၣ်မူလၢဟီၣ်ခိၣ်အံၤန့ၣ် ဒ်ပမ့ၢ်ပှၤကညီအသိးန့ၣ် ပတပူၤဖျဲးဒီးတၢ်သရူးတၢ်ကမၣ်နီတဂၤဘၣ်လီၤ. ဘျီန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် စံးဝဲဒၣ်လီၤ, ပှၤဂ့ၤလၢဟီၣ်ခိၣ်န့ၣ်တအိၣ်ဘၣ်လီၤ, အိၣ်ထဲယွၤတဂၤဧိၤလီၤ. အဃိန့ၣ် ပဝဲကိးဂၤဒဲးန့ၣ်လီၤ, ပအိၣ်ဒီးတၢ်ကမၣ် ဒီးပမၤကမၣ်လိာ်ပသးကဒဲကဒဲ, တုၤဒၣ်လဲာ်လၢပမၤကမၣ်စ့ၢ်ကီးကစၢ်ယွၤအိၣ်ဒၣ်လီၤ. ခီဖျိလၢပမၤကမၣ်တၢ်အဃိန့ၣ်လီၤ, တၢ်လၢတၢ်တဘၣ်ဒိ တၢ်တဘၣ်လိာ်ဖိးဒ့လိာ်သ့ၣ်တဖၣ်အသးအိၣ်စ့ၢ်ကီးလီၤ. တၢ်သူၣ်တမုာ်သးတမုာ်သ့ၣ်တဖၣ်မ့ၢ်ဂ့ၤ, ဒီးတၢ်စၢဃာ်လိာ်သးတၢ်ကမၣ်သ့ၣ်တဖၣ်အိၣ်ထီၣ်ဒၣ်လီၤ. အဃိန့ၣ် ဒ်သိးဒီး တၢ်တဘၣ်လိာ်ဖိးဒ့သ့ၣ်တဖၣ်န့ၣ် ကဘၣ်လိာ်ဖိးဒ့လိာ်သးအဂီၢ်န့ၣ်လီၤ, အလီၢ်အိၣ်ဒၣ်လၢပကဘၣ်ပျၢ်လိာ်သကိးဒၣ်ပတၢ်ကမၣ်လီၤ. အဝဲဒၣ်ဒ်သိးဒီးပတၢ်ကမၣ်သ့ၣ်တဖၣ်န့ၣ် ပဃ့ပျၢ်လိာ်ပသး ဒ်သိးဒီးပကအိၣ်ဘှံးအိၣ်ဖိး ဒီးပကအိၣ်ဒီးတၢ်သူၣ်တိသးခုအဂီၢ်လီၤ. ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲသိၣ်လိဘၣ်ပှၤလီၤ, ပမ့ၢ်တပျၢ်က့ၤဝံၤပှၤဂၤတၢ်ကမၣ်ဘၣ်န့ၣ် အဝဲပပၢ်အိၣ်လၢမူခိၣ်စ့ၢ်ကီး တပျၢ်ပတၢ်ကမၣ်ဘၣ်န့ၣ်လီၤ. အဃိန့ၣ် လၢတၢ်ဂ့ၢ်ဝဲန့ၣ်လီၤ ပကမၤလိသကိးဝဲဒၣ်တၢ်နီၤဖးခံတီၤလီၤ. အဝဲတၢတီၤန့ၣ် ပျၢ်ပှၤဂၤတၢ်ကမၣ်ဒီးသးပ့ၤနီၣ်ကွံာ်အီၤလီၤ. ပျၢ်ပှၤဂၤတၢ်ကမၣ်ဒီးသးပ့ၤနီၣ်ကွံာ်အီၤလီၤ. ယဖးဝဲဒၣ်တၢ်နီၤဖးတၢတဆၢဝဲအံၤဒီး ယသ့ၣ်နီၣ်ထီၣ်ဝဲဒၣ်တဘျီလီၤ. လၢယနီၢ်ဆံးဒံးတစဲးခါလၢထီၣ်ကၠိခါ, ဖဲန့ၣ်ခါန့ၣ် ယအိၣ်ဝဲဒၣ် 5 တီၤလီၤ. ယအိၣ်ဝဲဒၣ် 5 တီၤဒီးဖဲန့ၣ် ယအိၣ်ဒၣ်ဒီး ယရ့လိာ်ဘၣ်ယသးဒီးယသကိးတဂၤလီၤ. ဖဲန့ၣ် အဝဲအိၣ်စ့ၢ်ကီး 5 တီၤ, ဘျီဒ်နီၤ ထီဘိန့ၣ် ယသကိးတဂၤန့ၣ် အဝဲမ့ၢ်ဟဲလၢကၠိန့ၣ် အဝဲ ဒ်သိး ပှၤအိၣ်ဒီးတဂၤယဲၢ်မး ယသကိးဂၤန့ၣ် ထီဘိန့ၣ် အဝဲဟဲတဲဝဲအဂ့ၢ်လီၤ. ဟဲတဲဝဲ ထီဘိလီၤ နကနၣ်လၢအမုာ်န့ၣ်တအိၣ်ဘၣ်မးနီၤ. အဝဲဟဲတဲပှၤလၢပၢ်ဃၢၤက့ၤ ဟဲတဲပၠးစ့ၢ်ကီးယၤယံၤနီၤ. ဖဲန့ၣ်အခါန့ၣ် ယဲဒ်ပာ်သူၣ်ပာ်သးဘၣ်မးနီၤ, နာ်က့အဝဲဒ်တဲဝဲမးမးလီၤ. ဘျီဒုး တၢ်ပအိၣ်လၢဒဲကဝီၤပူၤခါန့ၣ် ပထီၣ်ကၠိန့ၣ် ဒ်သိး အဝဲ တဟါတဟါန့ၣ် ပှၤဟ့ၣ်လီၤနၤ group group လၢနကဘၣ်မၤပျီတၢ်မး ဒ်သိး group ဝဲန့ၣ် နမ့ၢ်ဘၣ်မၤပျီတၢ်လၢမုၢ်တနံၤဒီး မုၢ်တနံၤ မုၢ်ခံနံၤ မုၢ်ခံနံၤ, ပှၤဟ့ၣ်လီၤ group အီၤဒီးပၣ်ယၤဒီးအီၤဒီးပၣ်ဃုာ်ယဲမး. ဘျီဒုး ပမၤပျီတၢ်ဝဲန့ၣ် ပမၤပျီတၢ်ဆၢကတီၢ်ဒီး ပတဲသကိးတၢ်န့ၣ် ဘျီဒုးအဝဲအီၤဒုး အဝဲဟဲတဲပၠးဒီးယၤဒီး ပှၤအိၣ်ဒီးတဂၤန့ၣ်အဂ့ၢ်လီၤ. တဲပၠးဒီးဝဲယၤန့ၣ် အတဲတဲဘျီဒုး ယၤအီၤဒုး ယလဲၤသံကွၢ်ဘၣ်ဒီး ယလဲၤသံကွၢ်လၢ ဒီးသကိးလၢအိၣ်ဒီးနၤဂၤန့ၣ် အမိၢ်အပၢ်တအိၣ်ယၤ ယတဲအီၤန့ၣ် အဝဲဟဲအိၣ်ဒီးနၤယဲန့ၣ်မး. ဘျီဒုး အဝဲအီၤဒုး ဘၣ်ဒီးမ့ၢ်အကနၣ်ဝဲန့ၣ် မ့ၢ်အတၢ်လဲၤလိၤဘၣ်နၤ မ့ၢ်အပှ့ၤဒၣ်အီၤ ယကယါဘၣ်ယဲဘၣ်. ဘျီဒုး အဝဲတဲဒၣ် အတၢ်အမိၢ်အပၢ်ကအိၣ်ဝဲလဲၣ်နီၤ, အမိၢ်အပၢ်န့ၣ် အတၢ်သံလံမး တဲဝဲန့ၣ်, အနီၢ်ကီၢ်ဒုးပှၤတဂၤန့ၣ်ဒီးအမိၢ်အပၢ်အိၣ်မးနီၤ. ဖဲန့ၣ်လီၤဒုး မ့ၢ်လၢပှၤဟဲအိၣ်ဒီးတဂၤတဝီဒုးန့ၣ် အဝဲထီၣ်ဘၣ်ကၠိဒီးယဒ့မုၣ်နီၤ. ဖဲန့ၣ် အဝဲသ့ၣ်အိၣ်ဒၣ် 4 တီၤ ယဲအီၤဒုးယအိၣ် 5 တီၤ. ဘျီဒုး ယဟဲက့ၤလၢဒီး ဘျီဒုး ယလဲၤစးဘၣ်ဒီးယဒ့မုၣ်ယဲန့ၣ်မးနီၤ, အဝဲ မ့ၢ်ဧါမး ကဲန့ၣ်မး အဝဲအီၤန့ၣ် အမိၢ်အပၢ်တအိၣ်ဘၣ်န့ၣ် မ့ၢ်မ့ၢ်ကဲမး. ဘျီဒုး ယဆိကမိၣ်ဒၣ်န့ၣ် ယဒ့မုၣ်အကလဲၤသံကွၢ်ဒီးအီၤယဲန့ၣ်မးနီၤ. မ့ၢ်အဝဲနမိၢ်ပၢ်တအိၣ်ယၤမး နဟဲအိၣ်ဒီးပှၤဝဲန့ၣ် နာ်က့ဒ်သိးပနၢ်ဟူဘၣ်ဒီး အဝဲဟဲအိၣ်ဒီးပှၤတဂၤန့ၣ် ဖဲပှၤကမၢန့ၣ် အဝဲမၤခဲလၢာ်လီၤမး. တၢ်ပအိၣ်လၢဒဲကဝီၤပူၤတနီၤနီၤဒီး လၢနဟဲဃုတၢ်ကွၢ်ကူၣ်သ့န့ၣ် နဘၣ်အိၣ်စီၤစံၤလိာ်သးဒီးနမိၢ်ပၢ်ဒီး နဘၣ်ဟးအိၣ်ဒိးသန့ၤသးဒီးပှၤညီမး. ဘျီဒုး အဝဲ ယဒ့မုၣ်လဲၤသံကွၢ်ဘၣ်ယဲနီၤဒီး အန့ၣ်တဂၤအီၤဒုးဒီး ဘၣ်ဒီးသးပှံၢ်ထီၣ်ညီက့နီၤ, တၢ်မိၢ်ပၢ်အိၣ်ဒီးပှၤလဲၤတဲအီၤလၢမိၢ်ပၢ်တအိၣ်ဘၣ်, ယဟဲ ကတဲဝဲလၢယအိၣ်ဒီးအီၤလံဒီး ယမၤန့ၢ်အတၢ်လံ, အဝဲတဲယၤကဲန့ၣ် ဘျီဒုး တၢ်ခံဂၤန့ၣ်အီၤဒုး လဲၤက့ၤသးယဲလဲၣ် ပသ့ၣ်ညါဘၣ်. ဘျီဒုး ယဆိကမိၣ်တၢ်န့ၣ် အဝဲကလဲၤသံကွၢ်က့ၤဝဲတဂၤဃီလၢ သကိးတဂၤဃီလၢအိၣ်ဒီးယၤန့ၣ် ကလဲၤတဲဝဲလၢ နဟဲတဲယၤကဲန့ၣ် ယမိၢ်ယပၢ်အိၣ်ဒီး နတဲလၢယမိၢ်ယပၢ်တအိၣ်ဘၣ်ယဲန့ၣ်မး, တၢ်လၢနလိၣ်ဘၣ်န့ၣ် ယမၤန့ၢ်နၤ, နအိၣ်လၢယအိၣ်ဒီးနၤန့ၣ် ဖဲနကမၢယၤန့ၣ် ယမၤခဲလၢာ်လီၤမး. ခံဂၤန့ၣ် အဝဲအ့ၣ်လိာ်ဒီးသးနၤ, အအ့ၣ်လိာ်သးဒီး ပတသ့ၣ်ညါကဒီး အတဟဲတဲယၤပှၤက့ဘၣ်နီၤ, တဟဲစးပှၤက့ဘၣ်. ဖဲလီၤဒုး ဝဲပှၤအိၣ်ဝဲအ့စ့န့ၣ်နီၤ, ဘျီဒုးအိၣ်အ့စ့လီၤဒုး ဘၣ်တဟါန့ၣ် ဘၣ်အိၣ်ဘှံးနံၤဟါလီၤခီမးနီၤ. အိၣ်ဘှံးနံၤဟါလီၤခီလီၤဒုး အဝဲတၢ်သီၣ် တၢ်သီၣ်ဒ်သိးပှၤကိးယမံၤယဲန့ၣ်မး, ပှၤကိးယမံၤဒ်ဒ့မုၣ်မံၤယဲန့ၣ်မး, တၢ်ပဒၢးအီၤဒုး အဝဲကျဲဝၢ်ခီဘၣ်န့ၣ် အိၣ်ဒီးတိၤကျိဘိလီၤဒုး လၢဝၢ်ခီဘၣ်န့ၣ် အိၣ်ဒီးကျဲမး, ကျဲလဲၤထီၣ်လၢတၢ်ဆါဟံၣ်ယဲန့ၣ်, ဘျီအဝဲကိးပသ့ၣ်ယၤဖးဒိၣ်က့ယဲကိးဒ်ဒ့မုၣ်ယဲန့ၣ်, ဘျီဒုးအံၤလဲၤကွၢ်ကၠိလီၤဒုး မ့ၢ်လၢအီၤဒီး တဂၤဃီလၢ ယသကိးတဂၤဃီလၢအိၣ်ဒီးယၤဂၤန့ၣ် မ့ၢ်လၢအီၤဒီး အဝဲတဲလၢသုမၤတၢ်ကမၣ်မးနီၤ, သုမၤတၢ်ကမၣ်, သုဟးတဲသး သးတတဲတၢ်ကဲန့ၣ် နီတထံၣ်ဘၣ်မး, သုတဲသး, ဘျီဒ်န့ၣ်အံၤ ဘျီဒ်လဲၤခီန့ၣ် ဖိသၣ်အသိးနီၤ တၢ်ပှၤဃါနၤ ပှၤတူနၤ ပှၤကိးပသူက့ၤနၤလၢ သူၣ်ပျံၤသးဖုး သးပျံၤပသ့ၣ်တၢ်န့ၣ်လၢနၤ ဘျီဒ်ပျံၤတၢ်လီၤဒ်တၢ်လၢသုမၤတၢ်ကမၣ်အဃိန့ၣ် ခဲအံၤန့ၣ် ယလဲၤလၢဝဲဒၣ်သရၣ်မုၣ်ကၠိခိၣ်န့ၣ် တဲဒၣ်ယတထံၣ်အီၤဘၣ် တဲဒၣ် ယမ့ၢ်ထံၣ်အီၤန့ၣ် ယကတဲအီၤလၢ ယကမၢအကိးထီၣ်သုလၢဆးပၢၤပူၤန့ၣ် ယကမၢအဟ့ၣ်သုတၢ်ကမၣ်ခီဖျိလၢသုမၤကမၣ်တၢ်ယဲမး. နီၢ်ကီၢ်ဒ်ဖဲန့ၣ် ဆၢကတီၢ်န့ၣ် တၢ်လၢပှၤ နလဲၤထီၣ်ဆးပၢၤပူၤဒီး ခီပညီလၢနမၤလံာ်မ့ၢ်တဘၣ်ဘၣ်မးန့ၣ်နီၤ နမၤလံာ်မ့ၢ်တဘၣ်ဘၣ်ဒီး သရၣ်မုၣ်ကတဲနၤလၢ ခဲကိးတမံၤဒ်နမၤလံာ်မ့ၢ်တဘၣ်ဒီး ယကကိးထီၣ်နဆးပၢၤပူၤလၢ ယမ့ၢ်မၢဆၢထၢၣ်ဆ့ၣ်နီၤဒီးဆၢထၢၣ်ဆ့ၣ်နီၤယဲန့ၣ် ဒီးပတၢ်ဂ့ၢ်ခါလၢတလဲၤဘၣ်ဃးသးလၢမၤလၢလဲၣ်လဲၣ်နီၤ အဝဲတဲဒၣ်တခဲအီၤဒီး ယကလဲၤကဒီးသရၣ်မုၣ်လၢအဂၤတဂၤအိၣ်တဲဒၣ် ယကလဲၤတဲသုမး ယကလဲၤတၢၢ်သုယဲန့ၣ် ဖဲန့ၣ်ဒ်မ့ၢ်ဖိသၣ်သိးနီၤ ပျံၤတၢ်ဖုးတၢ်လီၤန့ၣ် ဟီၣ်ပယၤဒ်တနၤဘျီဒ် မီဒ်ခိးဒူပယၤပှၤလၢ သုဟးတဲတၢ်ကဲန့ၣ်ဘၣ်လဲၣ်နီၤ ဘျီဒ်ယနီၢ်နာ်က့ဒူပှၤ ဖဲန့ၣ်ဆၢကတီၢ်န့ၣ် ယနီၢ်ဒ်အဝဲတဲပာ်ယၤတၢ်ကတိၤတဖျၢၣ်မး အတဲဝဲဒၣ်လၢ ဒ်သိးနမ့ၢ်လဲၤလၢကၠိမး အဝဲမ့ၢ်တဲနၤလၢလိာ်ပံ မ့ၢ်တသးမံနၤဘၣ် နတဲမ့ၢ်တဘၣ်ဘၣ်ဟီန့ၣ် တဲအီၤလၢမ့ၢ်ဟဲတဲလၢယၤယဲန့ၣ် ဘျီဒ်ယပာ်ဃာ်ယနီၢ်တၢ်ကတိၤဖျၢၣ်န့ၣ်ဃဲ ယအိၣ်ဖိတဃဲ ဘျီလဲၤထီၣ်ကၠိ ဘျီဒ်လဲၤထီၣ်ကၠိဆၢကတီၢ်နီၤ ပအိၣ်လီၤဒ်န့ၣ်ဧါ အိၣ်ခိးလဲၤလိၤလၢပှၤကိးထီၣ်ယၤဆံးလဲၣ် လၢဆးပၢၤပူၤန့ၣ် ပှၤကိးထီၣ်ယၤဆံးလဲၣ် ပျံၤတၢ်ဖုးတၢ်လဲၤလိာ်ပံနီၤ ဘျီဒ်န့ၣ် အဝဲပှၤတကိးထီၣ်ပှၤပှၤက့ဘၣ်နီၤ ဆိကမိၣ်တၢ်န့ၣ် မ့ၢ်တလဲၤတဲညီဝဲဘၣ်ပှၤ မ့တမ့ၢ်ခီအဟဲတဲပျံၤလီၤပှၤလီၤဧါ ပတသ့ၣ်ညါက့ဘၣ်နီၤ ဘျီဒီးအဝဲဒုး အအိၣ်မ့ၢ်ယမဲာ်ညါတရူးမး ဖဲယအိၣ်အလီၢ်ခံ အဝဲတဲဆံးခွဲးယၤလဲၤလိၤနီၤ တဲယၤလဲၤလိၤ တဲယၤလၢနဟးတဲတၢ်န့ၣ် တၢ်တတဲဘၣ် ဘျီဒ်န့ၣ် အဝဲတဲတဲလိာ်ပံလီၤဒ် ယကနၣ်ကဲ ယကနၣ်ကဲလီၤဒ် နီၢ်ကလံၣ်ယနီၢ်ဂၤတဲယၤတအိၣ်န့ၣ် ဘျီဒ်လဲၤတဲအီၤ ယတဲအီၤလၢ နမ့ၢ်တသးမံယၤဘၣ်မး ယတဲအီၤလၢ ယနီၢ်တဲဝဲလဲၤတဲလၢအီၤ ဘျီအဝဲပှ့ၢ်ညါပြံနီၤ တၢ်မုၢ်ဂၤန့ၣ် ပှ့ၢ်ညါပြံတသဲလၢၤဒီး အဝဲအိၣ်ညါဖိဒိၣ် တၢ်န့ၣ်အီၤဒ်တၢ်အဝဲအီၤဒ်နီၢ်ဒိၣ်န့ၢ်ပှၤမး အဝဲယသကိးမုၢ်ဂၤန့ၣ် အဝဲအသးနံၣ်အါနံၣ်ညါ 2 နံၣ် 3 နံၣ်ညါဆိ ဘျီဒီး အဝဲ ဖဲဘျီဒီးယနီၢ်တဂၤနီၢ်ဒိၣ်တၢ်န့ၣ် လၢဖိသၣ်ကျိာ်မ့ၢ်ကပျံၤညီဝဲက့ဟီအဃိန့ၣ် အဝဲဘှ့ၣ်ညီဒီး အဘှ့ၣ်ဒီးလၢခံန့ၣ်နီၤ စးထီၣ်ဖဲန့ၣ်နီၤ ယၤန့ၣ် လီၤဂာ်ဒ်သိး ယကၢဃာ်ပှၤတဂၤန့ၣ် တၢ်ကမၣ်လီၤ. လီၤဂာ်ယတပျၢ်တၢ်ကမၣ် လီၤဂာ်ယသးထီၣ်ပသ့ကီးန့ၣ်နီၤ ယသးထီၣ်ညါလိၤဖံ ဘျီဒီးယမ့ၢ်ထံၣ်အီၤဘျီဘျီန့ၣ် ယက့ၤနီၣ်ထီၣ်က့ၤဒီး အဝဲဒ်သိး အတတဲလီၤအတၢ်ကမၣ်ဘၣ်လၢအဝဲတဲညီလၢယၤဂၤန့ၣ် ယက့ၤနီၣ်ထီၣ်မးမးနီၤ. အနီၢ်ကီၢ်ဒ်န့ၣ် ယတၢ်ကမၣ်စ့ၢ်ကီးလိၤလီၤနီၤ. ဘျီဒ်န့ၣ်နီၤ လီၢ်ခံဘျီဒ်ဒီး နၤထီၣ်ပှၢ်ယၤထီၣ်ပှၢ်ဒီး ယၤစ့ၢ်ကီးယထီၣ်ပှၢ် အဝဲစ့ၢ်ကီးဒီးထီၣ်ပှၢ်နီၤ. ဖဲန့ၣ်ပဟးတဘျီခီဒီးပတိၢ်နီၣ်လိာ်သးလီၤမးနီၤ. တဘျီန့ၣ် အဝဲယထံၣ်အီၤမးနီၤ. ယထံၣ်အီၤဘျီဒီး အဝဲ အတၢ်အိၣ်မူအီၤဒ်လဲၣ်ဒ်လဲၣ် ပတသ့ၣ်ညါဘၣ်နီၤ. အဝဲ တဘျီန့ၣ် ယထံၣ်အီၤဘျီဒီး အဝဲကစၢ်အဟးဘျီန့ၣ် ကစၢ်ဘၣ်ဟးဝံတၢ် တီဆါအီၤလၢဘုခ့သၣ်နီၤ. ဖဲန့ၣ် ယလဲၤ ယထံၣ်အီၤ ယဘၣ်ယဟးဆဲးဘၣ်တီၤလၢယထံၣ်အီၤတဘျီဃီနီၤ ယသးထူကၢထီၣ်တဘျီဃီနီၤ ကစၢ်ယွၤန့ၣ် ဒုးသ့ၣ်နီၣ်ယၤတဘျီဃီလၢ ပှၤတဂၤဒုး ယကြၢးပျၢ်တၢ်ကမၣ်မးနီၤ. ဘၣ်မနုၤလဲၣ် အဝဲအီၤဒ်မ့ၢ်အတဲဝဲဒ်န့ၣ် အီၤဒ်မ့ၢ်ကဟံးဃာ်ယတၢ်ကမၣ်ထံအီၤဒ် ယတသ့ၣ်ညါဘၣ်နီၤ. ယဆိကမိၣ်ဒၣ်အဝဲတဲဝဲဝံၤဒ်သိး တသ့ၣ်နီၣ် လၢယယၤတဂၤအီၤဒ်လီၤဂာ်ဒ်သိး ဒ်ဖိသၣ်လီၤမးနီၤ တၢ်ကမၣ်လၢဒ်သိး အဲၣ်ဒိးတဲလၢဖိသၣ်လီၤ. ဘၣ်မနုၤဖဲန့ၣ်ခါဒ်ဒီး ယတသ့ၣ်ညါ ဒ်သိး ယတထီၣ်ပှၢ်ဒံးဘၣ် ဘျီန့ၣ် လီၤဂာ်ဒ်သိးဒီး ယဟံးဃာ်ပသ့ပှၤတဂၤတၢ်ကမၣ်တမီၢ်ဃီညါနီၤ. ဘျီဖဲန့ၣ် ယထံၣ်အီၤတဘျီဃီန့ၣ် ယသ့ၣ်နီၣ်လီၤပီၢ်ယၢ်လီၤက့ၤသးနီၤ. ပှၤတဂၤတၢ်အိၣ်မူန့ၣ် ဖးနးလံနီၤ. ဖးနးတဲဝဲလၢကစၢ်န့ၣ် ဒ်သိးယနၢ်ဟူဘၣ်န့ၣ် အဝဲစ့ၢ်ကီးန့ၣ် ဘၣ်ဟးအိၣ်လၢပှၤဟံၣ်လီၤနီၤ. ဘၣ်အိၣ်လၢပှၤဟံၣ် အကစၢ်ဟံၣ်တလဲၤတအိၣ်ဘၣ်အဃိန့ၣ် ယၤတဂၤပှၤတၢ်အိၣ်မူနးလံယၤတဂၤဒီး ယမ့ၢ်ဟံးဃာ်ဒီးပှၤတဂၤတၢ်ကမၣ်အီၤဒ်နီၤ ယမ့ၢ်အိၣ်ဘၣ်လၢပှၤဝဲန့ၣ်အလီၢ်ဒီး ယမၤတ့ၢ်စ့ၢ်ကီးဘၣ်အဃိန့ၣ် ဒ်သိးဖဲယကွၢ်လီၤဝဲဒၣ်လၢ တၢ်ဂ့ၢ်မိၢ်ပှၢ်တၢ်ဒီဖးလၢတၢလၢအစံးဘၣ်ပှၤလၢ ပျၢ်ပှၤဂၤတၢ်ကမၣ်ဒီး သးပ့ၤနီၣ်ကွံာ်အီၤနီၤ. အဃိန့ၣ် စးထီၣ်ဖဲန့ၣ် အဝဲယပျၢ်က့ၤအတၢ်ကမၣ်လီၤနီၤ. ဘျီန့ၣ် ယဆၢစ့ၢ်ကီးလၢအဝဲအတၢ်အိၣ်မူစ့ၢ်ကီးန့ၣ် ဒ်သိးက အဝဲအီၤဒုးတမ့ၢ်ပှၤစ့ၢ်ကီးစူၢ်က့ၤနာ်က့ၤကစၢ်ယွၤဘၣ်နီၤ. ယဆၢစ့ၢ်ကီးလၢအဝဲအတၢ်အိၣ်မူန့ၣ် ကသ့ၣ်ညါက့ၤကစၢ်ယွၤဒီး ဖဲန့ၣ်န့ၣ် ယပျၢ်က့ၤအတၢ်ကမၣ်လီၤဒီး ယသ့ၣ်နီၣ်ထီၣ်က့ၤအီၤလၢၤဘၣ်, ယတသ့ၣ်နီၣ်ထီၣ်က့ၤအတၢ်ကမၣ်လၢၤဘၣ်နီၤ. အဃိန့ၣ်နီၤ ဒ်သိးပကဲ ဒ်တၢ်နီၤဖးတၢလၢစံးဘၣ်ပှၤလၢပျၢ်ပှၤဂၤတၢ်ကမၣ်ဒီးသးပ့ၤနီၣ်ကွံာ်အီၤန့ၣ်နီၤ, ဝဲဖျါဖဲလံာ်မးသဲဆၢဒိၣ် 18 အဆၢဖိ 21 န့ၣ်နီၤ, တုၤနုၤတစု စီၤပ့းတရူးဟဲဆူအအိၣ်ဒီးစံးဝဲဒၣ်, ကစၢ်ဧၢ, ယဒီပုၢ်ဝဲၢ်မ့ၢ်မၤကမၣ်ယၤဒီး ယဘၣ်ပျၢ်တၢ်ပှဲၤစုလဲၣ် တုၤအပှဲၤထီၣ်နွံစုဧါနီၤ. ဖဲန့ၣ် ဖဲကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ဆၢကတီၢ်အစံၣ်တဲၤတဲလီၤ အဝဲ ယွၤကလုၢ်ကထါဆၢကတီၢ်နီၤ, ဖဲန့ၣ် အခ့အပှၤလၢအမ့ၢ်ဝဲဒၣ် စီၤပ့းတရူးတဂၤဟဲလၢအအိၣ်ဒီးသံကွၢ်အီၤနီၤ. ကစၢ်ဧၢနီၤ, တဲဒၣ်ယဒီပုၢ်ဝဲၢ်မ့ၢ်မၤကမၣ်ဘၣ်ယၤန့ၣ်နီၤ, ခီပညီဒ်သိး ယဖိဂ့ၤ ယမါဂ့ၤ ယသမူသကိးဂ့ၤ မ့ၢ်မၤကမၣ်ယၤန့ၣ် တဲဒၣ် ယဘၣ်ပျၢ်တၢ်ကမၣ်နွံဘျီဧါ, တဲဒၣ်နွံစုဧါနီၤ. ဘျီဖဲန့ၣ်န့ၣ်နီၤ, ကစၢ်ယ့ၣ်ၡူးခရံာ်န့ၣ် ကွၢ်ကီးဝဲဒၣ်စီၤပ့းတရူးမဲာ်ဒီး အဝဲသံကွၢ် အဝဲစံးဆၢက့ၤဝဲဒ်လဲၣ်နီၤ, တဲဝဲဒၣ်ဖျါဖဲမးသဲ 18 အဆၢဖိ 22 န့ၣ်နီၤ. ဒီးယ့ၣ်ၡူးန့ၣ်စံးဘၣ်အီၤ, ယ့ၣ်ၡူးစံးဘၣ်အီၤ, ယတစံးဘၣ်နၤတုၤအပှဲၤထီၣ် 70 ဘၣ်. မ့ၢ်တုၤအပှဲၤထီၣ် 70 အဘျီ 70 လီၤ. 70 အဘျီ 70 န့ၣ်နီၤ, ပမ့ၢ်ကွၢ်လၢတၢ်ဂ့ၢ်အါန့ၣ် ကအိၣ်ဝဲဒၣ် 470 ဘျီနီၤ. အဃိန့ၣ်နီၤ, တၢ်လၢကစၢ်ယ့ၣ်ၡူးခရံာ်အဲၣ်ဒိးစံးဝဲဒၣ်ခီပညီန့ၣ်နီၤ, ပှၤမ့ၢ်မၤကမၣ်နၤန့ၣ်နီၤ, ပှၤမ့ၢ်မၤကမၣ်နၤတဘျီဂ့ၤခံဘျီဂ့ၤန့ၣ် နဘၣ်ပျၢ်တၢ်ကမၣ်နွံဘျီလီၤ ဃိးဘျီတဘျီဒီး နကၢဃာ်ညီတၢ်ကမၣ်ယဲန့ၣ်တမ့ၢ်ဘၣ်နီၤ. ခီပညီကစၢ်ယ့ၣ်ၡူးခရံာ်အဲၣ်ဒိးတဲလၢပကဘၣ်ပျၢ်တၢ်န့ၣ်လီၤစိၤလီၤထီလီၤနီၤ. မ့ၢ်အဂ့ၢ်ဒ်လဲၣ် ကစၢ်ယ့ၣ်ၡူးခရံာ်န့ၣ်အဲၣ်ပှၤ, ဒီးကစၢ်ယ့ၣ်ၡူးခရံာ်န့ၣ် အဝဲ ပျၢ်ပတၢ်ကမၣ်ထီဘိအဃိန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ပျၢ်လိာ်ပသကိး, ပကဘၣ်ပျၢ်လိာ်သကိးပတၢ်ကမၣ်ကဒဲကဒဲလီၤနီၤ. အဝဲပကကွၢ်သကိးဖဲ လၢတၢ်ဂ့ၢ်ဝဲအံၤအဃိနီၤ ပကမၤလိသကိးဝဲဒၣ်ဘၣ်ဃးလၢ အဝဲ ပှၤကဲဒိၣ်တဂၤနီၤ. ပှၤကဲဒိၣ်တဂၤန့ၣ် ဖျါထီၣ်ဖဲမးသဲအဆၢဒိၣ် 16 အဆၢဖိ 23 နီၤ, ဘၣ်ဃးလၢကုၢ်တဂၤ, ကုၢ်တဂၤန့ၣ် အဝဲ အကမၣ်အိၣ်ဒီးအကစၢ်န့ၣ် 10000 နီၤ. အကမၣ်အိၣ်ဒီးအကစၢ်ဒီး 10000. ဖဲန့ၣ်ဆၢကတီၢ်န့ၣ်နီၤ တၢ် 10000 ညါဒုး နမ့ၢ်ကွၢ်လၢပှၤဟီၣ်ခိၣ်ဖိဒုးဖးအါညါမးနီၤ, အဝဲလီၤက့ၤဝဲတန့ၢ်ဘၣ်. ဖဲန့ၣ်ဆၢကတီၢ်န့ၣ် အဝဲ လဲၤဃ့ကညးဝဲအကစၢ်န့ၣ်မးနီၤ လၢ အဝဲယလီၤနၤတန့ၢ်ဘၣ်နီၤ, ခီဖျိလၢ အဝဲ 10000 အဃိန့ၣ်, ဘၣ်ဆၣ်သနာ်က့န့ၣ် အကစၢ်တဲလၢ နမ့ၢ်တလီၤက့ၤယၤဘၣ်န့ၣ် ယကမၤအၢမၤသီနၤ, ယကမၤနးနၤ, ဘျီန့ၣ် ယကတ့ၢ်လီၤနၤလၢဃိာ်ပူၤ, ဘျီန့ၣ် ဃုာ်ဒီးနဖိနမါ, ဘျီန့ၣ် တၢ်ဖိတၢ်လံၤလၢအိၣ်ဒီးနၤခဲလၢာ်န့ၣ် ယကဆါကွံာ်ဘျီန့ၣ် ယကလီၤက့ၤကမၣ်ဝဲန့ၣ်မးနီၤ. ဖဲန့ၣ်န့ၣ်နီၤ လၢတၢ်သူၣ်ကၢ်သးလီၤအပူၤန့ၣ် အဝဲဃ့ကညးဝဲအကစၢ်တဂၤန့ၣ်နီၤ လၢကပျၢ်တၢ်ကမၣ်လီၤနီၤ. ဘျီန့ၣ် တီၢ်လီၤသိးဒွံကျိၤဒီးဃ့ကညးဝဲလၢတၢ်သူၣ်အိၣ်သးအိၣ်နီၢ်နီၢ်ဒီး ဖဲန့ၣ်အကစၢ်တဂၤန့ၣ် ပျၢ်က့ၤအတၢ်ကမၣ်နီၤ, ပျၢ်က့ၤဝဲဒၣ်လၢအဘၣ်ဟ့ၣ်အီၤ 10000 ဝဲန့ၣ်မးနီၤ. ဘျီဒ်န့ၣ်နီၤ အဝဲဟဲက့ၤလီၤနီၤ. ဟဲက့ၤဘျီဒ်န့ၣ် ကုၢ်အိၣ်တဂၤစ့ၢ်, ကုၢ်တဂၤန့ၣ်ဟီဒီး ကုၢ်ဒ်သိးအီၤက့လီၤနီၤ. အဝဲ အတၢ်ကမၣ်အိၣ်ဒီးကီ အဝဲတပီၢ် တပီၢ်လီၤနီၤ. ဘျီဒ်န့ၣ် မ့မ့ၢ်လၢအဝဲဒၣ်အကမၣ်အိၣ်ဒီးအကစၢ်ဂၤန့ၣ် 10000 ညါ. ဘျီဒုးအသကိးတဂၤဒီးတၢ်ကမၣ်အကမၣ်အိၣ်ဒီးတပီၢ်လီၤ, အဝဲတပျၢ်ဝဲဘၣ်နီၤ, အဝဲ လၢဃ့ဆူၣ်ဃ့စိးဝဲနီၤ, မၤအၢမၤသီဝဲ, ဘျီဒ်န့ၣ်နီၤ အဝဲတပျၢ်ဝဲတၢ်ကမၣ်ဘၣ်. ဘျီဒ်န့ၣ်နီၤ လၢကုၢ်လၢဃၣ်ဃၢၤသ့ၣ်တဖၣ်ထံၣ်အီၤဒီး ဖဲန့ၣ်ပှၤလဲၤတဲဘၣ်ဝဲဒၣ်ကစၢ်တဂၤန့ၣ်လၢ အဝဲပှၤခံဂၤန့ၣ် အဂ့ၢ်ဖဲလၢဆၢကတီၢ်န့ၣ်နီၤ အဝဲကစၢ်တဂၤန့ၣ်နီၤ အဝဲတဲဝဲဒၣ်နီၤ, ကုၢ်တဂၤအံၤ ကမၣ်အိၣ်ဒီးယၤ 10000 ညါ ယပျၢ်တၢ်ကဲနီၤ, အဝဲပှၤကမၣ်အိၣ်ဒီးတပီၢ်မး ပျၢ်ဝဲတကဲဘၣ်. ဖဲန့ၣ်ဆၢကတီၢ်န့ၣ် အဝဲကစၢ်တဂၤန့ၣ် ဟံးကုၢ်တဂၤလီၤန့ၣ် တ့ၢ်လီၤဝဲလၢဃိာ်ပူၤလီၤနီၤ, မၤမၤသီနီၤ. အဃိန့ၣ်နီၤ အလီၢ်အိၣ်ဝဲဒၣ်လၢပကဘၣ်ပျၢ်လိာ်ပသကိး, ပကဘၣ်ပျၢ်လိာ်သကိးပတၢ်ကမၣ်ကဒဲကဒဲ. မ့ၢ်ဂ့ၢ်ဒ်လဲၣ် ကစၢ်ယွၤန့ၣ် ပျၢ်ပတၢ်ကမၣ်ထီဘိဒီး ပကသ့ၣ်နီၣ်ထီၣ်က့ၤလၢကုၢ်လၢအကစၢ်ပျၢ်အီၤ 10000 တဂၤနီၤ. ဘျီဒ်န့ၣ်နီၤ အဃိန့ၣ် ဖဲန့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲပျၢ်ပတၢ်ကမၣ်ထီဘိလီၤနီၤ, အဝဲတဟံးဃာ်ပတၢ်ကမၣ်ဘၣ်. အဝဲ ဒီးဝဲစ့ၢ်ကီးအလီၢ်အိၣ်ဝဲဒၣ်လၢပကဘၣ်ပျၢ်လိာ်ပသကိးပသး ပတၢ်ကမၣ်ကဒဲကဒဲလီၤနီၤ. ဖဲလံာ်မးသဲအဆၢဒိၣ် 6 အဆၢဖိ 14 နီၤ ကစၢ်ယ့ၣ်ၡူးခရံာ်တဲဒၣ်လၢ အဝဲအဂ့ၢ်ဒ်အံၤ, သုမ့ၢ်တပျၢ်ကွံာ်ပှၤကညီအလီၤကမၣ်တၢ်ဒီး သုပၢ်အိၣ်လၢမူခိၣ် အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၤကမၣ်တၢ်ဒီး သုပၢ်အိၣ်လၢမူခိၣ်ကပျၢ်ကွံာ်သုလီၤကမၣ်တၢ်ဒီး သုလီၤကမၣ်တၢ်လီၤ. ဒီးသုမ့ၢ်တပျၢ်ကွံာ်ပှၤကညီအလီၤကမၣ်တၢ်ဒီး သုပၢ်အိၣ်လၢမူခိၣ်တပျၢ်ကွံာ်သုလီၤကမၣ်တၢ်ဘၣ်နီၤ. အဃိန့ၣ် ပဝဲကိးဂၤဒဲးနီၤ အလီၢ်အိၣ်ဝဲဒၣ်လၢ ပကဘၣ်ပျၢ်လိာ်သကိးတၢ်ကမၣ်တဂၤဒီးတဂၤလီၤနီၤ. ပတတဲလၢပှၤဃၣ်ကဘၣ် ယနီၢ်ကစၢ်ဒၣ်အံၤစ့ၢ်ကီး ယတၢ်ကမၣ်အိၣ်အါမးနီၤ. တဘျီတခီၣ်န့ၣ် ပတိၤပကတဲပှၤကညီန့ၣ် ပကစၢ်မးတကျၢၤဘၣ် ပဟးက့ၤအိၣ်အ့စ့ မ့ၢ်ပှၤဝဲမ့ၢ်ပှၤတူၢ်ဘၣ်က့ၤဝဲဒ်လဲၣ်ဒ်လဲၣ်နီၤ. ဘၣ်ဆၣ်သနာ်က့န့ၣ် ဒ်သိးလၢယသ့ၣ်ညါလၢယနီၢ်ကစၢ်ဒၣ်ယဲ ယမ့ၢ်မၤကမၣ်တၢ်န့ၣ် ယဃ့ပျၢ်ယတၢ်ကမၣ်လၢပှၤအိၣ်လီၤ. ဘျီဒ်န့ၣ် ယဃ့ပျၢ်ဝံၤလံမးန့ၣ် ဘျီတခီၣ်န့ၣ် ယပျံၤဒံး မ့ၢ်ပှၤပျၢ်ယတၢ်ကမၣ်က့ဧါနီၤ. အဃိန့ၣ် အရ့ဒိၣ်လၢပကဘၣ်ပျၢ်လိာ်သကိးပတၢ်ကမၣ်ကဒဲကဒဲဒီး ပကြၢးအိၣ်ဃူအိၣ်ဖိးလိာ်ပသးန့ၣ်လီၤ. ဘျီဒ်န့ၣ် တၢ်နီၤဖးခံနီၤ, တၢ်နီၤဖးခံန့ၣ် တဲဘၣ်ပှၤလၢ ပျၢ်ပှၤဂၤတၢ်ကမၣ်ဒီးအိၣ်ဃူအိၣ်ဖိးလိာ်က့ၤသးတက့ၢ်. ပျၢ်ပှၤဂၤတၢ်ကမၣ်ဒီးအိၣ်ဃူအိၣ်ဖိးလိာ်က့ၤသးတက့ၢ်နီၤ. တဘျီဘျီန့ၣ် ပတဲလၢပပျၢ်ပှၤဂၤတၢ်ကမၣ်လီၤ. ဘၣ်ဆၣ်သနာ်က့လၢခံလၢလာ်လီၤန့ၣ် ပတကိးက့ၤအီၤလၢၤဘၣ်, ပတလဲၤဃုာ်က့ၤဃုာ်တၢ်ဒီးအီၤလၢၤဘၣ်, ဘျီန့ၣ် ပတမၤဘူးအီၤလၢၤဘၣ်နီၤ. ပမ့ၢ်ဆိကမိၣ်တၢ်တထံၣ်န့ၣ် တမ့ၢ်စ့ၢ်ကီးတၢ်လၢအဘၣ်ဘၣ်နီၤ. ဖျါဖဲလံာ်ယၤကိာ်အဆၢဒိၣ် 5 အဆၢဖိ 16 နီၤ, တဲလီၤပျဲၤလီၤလိာ်သုတၢ်သရူးကမၣ်သကိးသကိးဒီး ဘါထုကဖၣ်လိာ်သုဂီၢ်သကိးသကိး ဒ်သိးသုကဘျါက့ၤတက့ၢ်. ပှၤတီလိာ်အတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤနီၤ. ခီပညီန့ၣ် ဒ်သိးပမ့ၢ်မၤကမၣ်ပှၤဂ့ၤ, ပှၤမၤကမၣ်ပှၤဂ့ၤနီၤ, တၢ်ဆိကတၢၢ်န့ၣ် ပကဘၣ်ဃ့ဘါထုကဖၣ်လၢကစၢ်ယွၤအအိၣ် ဒီးတဲလီၤပျဲၤလီၤပတၢ်သရူးပတၢ်ကမၣ် ဒီးဃ့န့ၢ်တၢ်လၢပှၤဂၤအဂီၢ်နီၤ. လီၤန့ၣ် အဝဲဒ်သိးကစၢ်ယွၤန့ၣ် ကဒိကနၣ်ပတၢ်ထုကဖၣ်လီၤ. ဖျါဖဲလံာ်မးသဲ ဆၢဒိၣ် 18 ဆၢဖိ 15 တုၤလၢ 17 န့ၣ်လီၤ. ကစၢ်ယွၤကလုၢ်ကထါန့ၣ်စံးဝဲဒၣ်, သုဒီပုၢ်ဝဲၢ်မ့ၢ်မၤကမၣ်သုန့ၣ်, ခီပညီဒ်သိး ဖဲလံာ်မးသဲ ဆၢဒိၣ် 18 ဆၢဖိ 15 တုၤလၢ 17 န့ၣ်လီၤ. ကစၢ်ယွၤကလုၢ်ကထါစံးဝဲဒၣ်လၢ သုဒီပုၢ်ဝဲၢ်မ့ၢ်မၤကမၣ်သုန့ၣ်, တမ့ၢ်လၢနမၤကမၣ်အီၤဘၣ်နီၤ, အမ့ၢ်မၤကမၣ်နၤန့ၣ် တဲဒၣ်လၢ နဘၣ်လဲၤလၢအအိၣ်ဒီးလဲၤတဲလီၤကျဲၤလီၤနတၢ် နကမၣ်နီၤ, လဲၤဃ့ကညးက့ၤနဒီပုၢ်ဝဲၢ် ဒ်သိးဒီးနၤဒီးနဒီပုၢ်ဝဲၢ်န့ၣ် တဲဒၣ် ကအိၣ်ဃူအိၣ်ဖိးလိာ်က့ၤသးန့ၣ်လီၤ. ဘျီန့ၣ် တဲဒၣ်လၢ အဝဲမ့ၢ်တဒိကနၣ်ဝဲဘၣ်န့ၣ်နီၤ, လဲၤကိးအါဒီးနသကိးတဂၤ, မ့တမ့ၢ်နဒီပုၢ်ဝဲၢ်တဂၤဂၤဒီး လဲၤဒီးလဲၤဃ့ကညး, လဲၤဃ့ကညးအီၤဒီးလဲၤတဲလီၤကျဲၤလီၤ ဒ်သိးဒီးလဲၤတဲလီၤကျဲၤလီၤပတၢ်ကမၣ်ဒီး ပကလဲၤတဲဘၣ်လိာ်က့ၤသးဒ်သိးဒီး နၤဒီးနဒီပုၢ်ဝဲၢ်န့ၣ် ကအိၣ်ဃူအိၣ်ဖိးဒ်အဝဲလီၤ. အဝဲမ့ၢ်တဒိကနၣ်ဝဲဒံးဘၣ်န့ၣ်နီၤ, လံာ်စီဆှံဖဲန့ၣ်ဖျါဝဲဒၣ်နီၤ, တဲဒၣ်လဲၤကိးအါဒီးနတၢ်အိၣ်ဖှိၣ်သူၣ်က့သးပှၢ် နတၢ်အိၣ်ဖှိၣ်သရၣ်နီၤ. ဘျီန့ၣ် တုၤမ့ၢ်လၢနလဲၤကိးနတၢ်အိၣ်ဖှိၣ်သူၣ်က့သးပှၢ်လံ, အဝဲမ့ၢ်တဒိကနၣ်ဝဲလၢၤဘၣ်ဒ်န့ၣ် ဝဲဒီးပမၤတဘၣ်လၢၤဘၣ်နီၤ. အဃိန့ၣ် အလီၢ်အိၣ်ဒၣ်လၢ ပဝဲတဂၤဒီးတဂၤန့ၣ် ပမၤကမၣ်ပှၤဂ့ၤ, ပှၤမၤကမၣ်ပှၤဂ့ၤ, ပမၤကမၣ်ပှၤညီဂ့ၤန့ၣ် အလီၢ်အိၣ်ဒၣ်လၢပကဘၣ်လဲၤဃ့ကညးလီၤ. အဃိန့ၣ် အဝဲ ပကကွၢ်ဒၣ်လၢစီၤယိၤသးအတၢ်အိၣ်မူနီၤ. အဝဲစီၤယိၤသးန့ၣ် အဝဲမ့ၢ်ပှၤတဂၤလၢအပၢ်အဲၣ်အီၤနီၤ. မ့ၢ်ပှၤတဂၤလၢအပၢ်အဲၣ်အီၤန့ၣ် ခီဖျိလၢအပၢ်အဲၣ်အီၤအဃိန့ၣ် အဒီပုၢ်ဝဲၢ်သ့ၣ်တဖၣ်န့ၣ် သးဟ့အီၤနီၤ, ကွၢ်အီၤတမုာ်ဘၣ်. ခီဖျိလၢအဝဲမ့ၢ်ပှၤတဂၤလၢအပၢ်အဲၣ်အီၤအဃိန့ၣ် အဝဲန့ၣ် တကွၢ် ဒ်သိးတဟံးဃာ်အဒီပုၢ်ဝဲၢ်သ့ၣ်တဖၣ်တၢ်ကမၣ်ဘၣ်. မ့မ့ၢ်တခီန့ၣ် ကွၢ်ကပာ်က့ၤအဒီပုၢ်ဝဲၢ်သ့ၣ်တဖၣ်တၢ်ကမၣ်နီၤ. ခီဖျိလၢအပုၢ်ဝဲၢ်သ့ၣ်တဖၣ်န့ၣ် ကွၢ်တမုာ်ဘၣ်အဃိန့ၣ်နီၤ, အဝဲဒီပုၢ်ဝဲၢ်သ့ၣ်တဖၣ်န့ၣ် လဲၤဆါလီၤကီးလၢပှၤမ့ရံၤအဖိစုပူၤဒီး အဝဲဘၣ်လဲၤကဲကုၢ်ဒၣ်လၢကီၢ်အဲၤကူပတူးလီၤနီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် မ့ၢ်ပှၤတဂၤလၢပျၢ်ဒီပုၢ်ဝဲၢ်သ့ၣ်တဖၣ်တၢ်ကမၣ်ဒီး အဝဲဟဲလၢအပၢ်ထံကီၢ်ဘၣ်ကွၢ်ဆၢၣ်မဲာ်ဒီးတၢ်သးဝံၣ်လီၤဒိဆၢကတီၢ်လီၤနီၤ. ဆၢကတီၢ်ဖဲန့ၣ်နီၤ, အဝဲအဒီပုၢ်ဝဲၢ်သ့ၣ်တဖၣ်န့ၣ် ဟဲလၢအအိၣ်ဒီးဖဲန့ၣ်အခါန့ၣ် အဝဲကဲထီၣ်ဝဲကီၢ်အဲၤကူပတူးစီၤပၤခံဂၤတဂၤနီၤ. ဖဲန့ၣ် ဖဲအဝဲအဒီပုၢ်ဝဲၢ်သ့ၣ်တဖၣ်ဟဲလၢအအိၣ်ဆၢကတီၢ်န့ၣ် အဝဲတထံၣ်ဝဲလၢအဒီပုၢ်ဝဲၢ်တၢ်ကမၣ်ဘၣ်. မ့မ့ၢ်တခီန့ၣ် ကွၢ်ကပာ်ဝဲအတၢ်သရူးတၢ်ကမၣ်ဒီး ကွၢ်ကပာ်က့ၤဝဲအတၢ်ဂံၢ်စၢ်ဘါစၢ်ဒီး ဖဲန့ၣ်ဆၢကတီၢ်န့ၣ် ကိးက့ၤဝဲဒၣ်အဒီပုၢ်ဝဲၢ်သ့ၣ်တဖၣ် ဃုာ်ဒီးအပၢ်လၢကဟဲအိၣ်က့ၤလၢထံကီၢ်ဒီးကအိၣ်ဒီးတၢ်ဃူတၢ်ဖိး ဒ်သိးဒီးအဝဲသ့ၣ်ကပျၢ်လီၤသးတၢ်ကမၣ်ကဒဲကဒဲဒီး ကအိၣ်ဃူအိၣ်ဖိးလိာ်သးန့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ ဒ်သိး ပဝဲသ့ၣ်တဖၣ်န့ၣ်မ့ၢ်လီၤ တဘျီတခီၣ်န့ၣ် ပတဲလၢ ပပျၢ်ကွံာ်ပှၤဂၤတၢ်ကမၣ်လံ ဘၣ်ဆၣ်သနာ်က့တဘျီတခီၣ်န့ၣ် ပက့ၤသ့ၣ်နီၣ်ထီၣ်ကဒါဒီးနီၤ. အဃိန့ၣ် ကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်ပှၤတဂၤလၢအပျၢ်ပတၢ်ကမၣ်ထီဘိ အဝဲ တပျၢ်စၢပျၢ်စၢပတၢ်ကမၣ်ဘၣ်နီၤ. အဃိန့ၣ် အလီၢ်အိၣ်ဒၣ်လၢ ပှၤမၤကမၣ်ပှၤဒီးစှၤလီၤ. ဒီးပှၤမၤကမၣ်ပှၤန့ၣ်စှၤလီၤ. ပမၤကမၣ်ကစၢ်ယွၤန့ၣ် အါ တၢ်လၢပထံၣ်မ့ၢ်ဂ့ၤ တၢ်လၢပတထံၣ်မ့ၢ်ဂ့ၤန့ၣ် အိၣ်ဒၣ်ဒီဒူၣ်ဒီထၢအဃိန့ၣ် အလီၢ်အိၣ်ဒၣ်လၢပကဘၣ်ပျၢ်လီၤသကိးဒၣ်ပတၢ်ကမၣ်တဂၤဒီးတဂၤလီၤ. ဒီးတၢ်ကတိၤလၢခံဒ်လီၤ. လၢမုၢ်မဆါတနံၤညါအံၤန့ၣ်နီၤ ပကွၢ်ဆၢၣ်မဲာ်ဘၣ်တၢ်ဂ့ၢ်တမံၤမံၤလၢပကဘၣ်ပျၢ်ပှၤဂၤတၢ်ကမၣ် ပပျၢ်တန့ၢ်ဘၣ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲဖးဒိၣ်လၢပဂီၢ်ဧါနီၤ. မ့ၢ်ကဲထီၣ်တၢ်ကီတၢ်ခဲဖးဒိၣ်လၢပဂီၢ်န့ၣ်နီၤ သ့ၣ်နီၣ်ထီၣ်က့ၤကစၢ်ယ့ၣ်ၡူးခရံာ် အဝဲတူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤ လၢပဂီၢ်န့ၣ်လီၤ. ခီဖျိလၢပျၢ်ကွံာ်ပှၤဂၤတၢ်ကမၣ်အဃိန့ၣ် လၢနီၢ်သးတကပၤစ့ၢ်ကီးန့ၣ် ပကထူၣ်ဖျဲးထီၣ်က့ၤလၢပပျၢ်ကွံာ်ပှၤဂၤတၢ်ကမၣ်လီၤ. ပမ့ၢ်အိၣ်လၢဒၢးဖးဒိၣ်တဖျၢၣ်ပူၤန့ၣ်နီၤ ပမ့ၢ်အိၣ်လၢဒၢးဖးဒိၣ်တဖျၢၣ်ပူၤမ့ၢ်ဂ့ၤ ပမ့ၢ်အိၣ်လၢကစၢၢ်ခိၣ်မ့ၢ်ဂ့ၤန့ၣ်နီၤ ပမ့ၢ်ကိးလၢယအဲၣ်နၤ ဒီးပကနၢ်ဟူလၢယအဲၣ်နၤလီၤနီၤ. ပမ့ၢ်ကိးလၢယသးဟ့နၤ ဒီးပကနၢ်ဟူလၢယသးဟ့နၤလီၤ. ဒီးပမ့ၢ်ကိးလၢ ပမ့ၢ်ကိးပသူလၢယပျၢ်နတၢ်ကမၣ်လီၤန့ၣ် အဝဲပကနၢ်ဟူက့ၤပကလုၢ်လၢယပျၢ်နတၢ်ကမၣ်လီၤနီၤ. အဃိန့ၣ် ပမ့ၢ်ပျၢ်ကွံာ်ပှၤဂၤအတၢ်ကမၣ်ဒီး အဝဲကစၢ်ယွၤလၢမူခိၣ်န့ၣ် ကပျၢ်စ့ၢ်ကီးပတၢ်ကမၣ်လီၤနီၤ. အဃိန့ၣ် တၢ်ဂ့ၢ်ဘၣ်တနံၤညါဒုးမ့ၢ်ဒၣ်လီၤနီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါတဆံးတက့ၢ်ဒီး ဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်နီၤ. တၢ်ဘျုး.